ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်ချၢအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်ဝဲဒၣ်လါ February အသီ 10, 2026 န့ၣ်လီၤ. စးထီၣ်ဖဲလၢ 2021 ယထံၣ်ဘၣ်လၢကညီဖိသ့ၣ်တဖၣ် ဒုးဒီးပယီၤ တၢ်လီၢ်တဘျုးတီၤလၢသုးက့တဘျုးဘ့ၣ်, ဒီးပထံၣ်ဘၣ်သုးတဖုဒီးတဖု, သုးရ့ၣ်တဘ့ၣ်ဒီးတဘ့ၣ်, သုးက့တက့ဒီးတက့, ခီဖျိသုးကျိၤတကျိၤဒီးတကျိၤ အတၢ်ဖံးတၢ်မၤတခါဒီးတခါန့ၣ် ယကွၢ်ထံ, လၢခံယက့ၤသမံသမိးက့ၤဒီး ယထံၣ်ဒၣ် လၢခံကတၢၢ်ယဒိးန့ၢ်ဘၣ်ဝဲဒၣ် ပှၤလၢအဒုးတၢ်နီၢ်နီၢ် လၢအကဲပှၤကညီနီၢ်နီၢ် လၢအတပာ်ဃုာ်ဝဲဒၣ်ဒီး တၢ်ဘံဘူဆးဃာ်ဘၣ်န့ၣ် အိၣ်ဝဲဒၣ်တဖုလၢယအဲၣ်ဒိးဒုးပျၢ်န့ၢ်သုန့ၣ်လီၤ. အဝဲအံၤ ယစးထီၣ်ကွၢ်ဝဲဒၣ်အတၢ်တဘျုးတီၤလၢအဝဲဒၣ်မ့ၢ်ဒၣ်ပှၤ မ့ၢ်တဲပှၤဟဲလီၤလၢသီသံၣ်ပှီၤဂီၤတကပၤန့ၣ်လီၤ. အဃိန့ၣ်န့ၣ် ဘၣ်မနုၤလၢယအဲၣ်ဒိးတဲဒၣ်ဝဲန့ၣ်လဲၣ်ဒီး ယကနုာ်လီၤတဲခဲကလၢအဂ့ၢ်တဆီဘၣ်တဆီ တဆီဘၣ်တဆီ ဒီးတၢ်ဒုးကဲထီၣ်တဆီတဆီ, ဒီးတၢ်ဒုးလၢအမံၤဒိၣ်သၣ်ဒိၣ်, ပှၤဒုးတၢ်လၢအမံၤဒိၣ်သၣ်ဒိၣ်ဒီးမၤန့ၢ်ဒုၣ်ဒါတၢ်အါအါဂီၢ်ဂီၢ်, နာ်က့န့ၣ်ဒီး ပကထိၣ်သတြီၤက့ၤအီၤဒီး ယအဲၣ်ဒိးလၢ တၢ်မ့ၢ်တၢ်တီန့ၣ် ပှၤသုတမ့ၢ်ထံၣ်လၢတၢ်အါတၢ်ဂီၢ်တဂ့ၤ, ပှၤကထံၣ်ဝဲဒၣ် the quality, လၢတၢ်ဒုးအ quality န့ၣ်န့ၣ် ဝဲဒၣ်န့ၣ် ယအဲၣ်ဒိးဟဲတဟါညါအံၤဒီး အဲၣ်ဒိးပာ်ဖျါန့ၢ်ဝဲဒၣ် ကီၢ်သူလ့ၤခိၣ်နၢ်မိၢ်ပၢ်ဖံးသရၣ်သမါခဲလၢာ်ခဲဆ့န့ၣ်လီၤ. အဃိဒီးတချုးဒံးလၢပလဲၤဝဲလၢတၢ်ဂ့ၢ်ဝဲဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိမိၢ်ပၢ်ဖံးခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ခီဘိယတဲတ့ၢ်ဝဲဒၣ်န့ၣ်လီၤ. ကီၢ်သူလ့ၤ Direction န့ၣ်ဒီး ဂဲၤလိာ်ဝဲဒ်သိးလၢတၢ်ကလဲၤဝဲဒၣ်ဆူထံသဘျ့ကီၢ်သဘျ့န့ၣ်လီၤ. ခဲအံၤဒ်ထံသဘျ့ကီၢ်သဘျ့ ဟဲ တၢ်ဘိးဘၣ်ရၤလီၤဝံၤလံအဃိန့ၣ်ဒီး ဘၣ်သ့ၣ်သ့ၣ် လီၤတံၢ် ဘၣ်ဃးလၢကီၢ်သူလ့ၤ Direction ဝဲအံၤန့ၣ် ကက့ၤ transfer က့ၤဝဲဒၣ်လၢ ဝဲဒၣ်ပကကိးတ့ၢ်မးလၢ Republic of ကီၢ်သူလ့ၤ Broadcast Station, the Republic, ယဆိကမိၣ်ကဘၣ်က့ၤယနီၤ the Republic of ကီၢ်သူလ့ၤ Broadcast Station အဝဲန့ၣ်န့ၣ်ဒီး ပကထံၣ်ဘၣ်အီၤ လၢအဆိအချ့န့ၣ်လီၤ. အဃိန့ၣ်ဒီး ခဲအံၤ ပကနုာ်လီၤဒီး ကွၢ်သကိးဝဲဒၣ် တၢ်ဒုးတၢ်ယၤ လၢအမ့ၢ်ဝဲဒၣ် တၢ်နီၢ်နီၢ်လၢအ quality ထီၣ်ဘးဝဲဒၣ် အမျးကယၤပှဲၤပှဲၤ ဒ်ပှၤကညီမ့ၢ်တၢ်အသိးန့ၣ်လီၤ. ဒီးယကတဲအီၤတဆီတဆီန့ၣ်လီၤ. ပှၤဟံၣ်ပှၤဃီဖဲတဂၤခံဂၤနီၤ, ပှၤဟံၣ်ပှၤဃီဖဲတဂၤခံဂၤ ပမ့ၢ်သ့ဒီးဖိဒၣ်လံ, အိၣ်ပှဲၤအံၤလီၤ အိၣ်ပှဲၤအံၤလီၤ, ပှဲၤအံၤလီၤဖု, တၢ်ဖီခိၣ်ကဲစံၣ်လီၤ အိၣ်လၢဘၣ်ဒိလီၤ, ဘျီန့ၣ်ကဲစံၣ်လီၤထံၣ်ဒီးဖိလံ အိၣ်န့ၣ်တဂၤခံဂၤ လၢကနးလံ, ဖိသၣ်လူၤသီ ဖိသၣ်လူၤသီ, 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 ကနး ကနး, ဘၣ်ဝဲယဲ, ဘၣ်လီၤ ဘၣ်လီၤ ဝဲ, ဝါ ဝဲနထံၣ်လံ လံ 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 ပှၤတဂၤအံၤလီၤ ပှၤတဂၤပကတဲအဂ့ၢ်တစဲးဖိ ပှၤနထံၣ်ဧါ, ပှၤတဂၤဒ်ဘၣ်တဲအဂ့ၢ်တစဲးဖိနၤ ဘှဲသးဖဲ ဘၣ်ယူၤလိာ်ဘၣ်, ပှၤဟံၣ်ပှၤဃီဖဲတဂၤခံဂၤနီၤ, ဝဲ ပှၤဟံၣ်ပှၤဃီဖဲတဂၤခံဂၤ ပကသ့ဒီးဖိဒၣ်လံ, အိၣ်ပှဲၤအံၤလီၤ အိၣ်ပှဲၤအံၤလီၤ, ပှဲၤအံၤလီၤဖု, တၢ်ဖီခိၣ်ကဲစံၣ်လီၤ အိၣ်လၢဘၣ်ဒိလီၤ, ဘျီန့ၣ်ကဲစံၣ်လီၤထံၣ်ဒီးဖိလံ အိၣ်န့ၣ်တဂၤခံဂၤ လၢကနးလံ, ဖိသၣ်လူၤသီ ဖိသၣ်လူၤသီ, ဝဲ ဖိသၣ်လူၤသီ ဖိသၣ်လူၤသီ, ဝဲ, ကနး ကနး, ဘၣ်ဝဲယဲ, ဘၣ်လီၤ ဘၣ်လီၤ ဝဲ, ကဲ, ကဒီးလၢယကွၢ်ဝဲဒၣ် ပှၤထီၣ်တၢ်လီၢ်ဖဲလဲၣ်တတီၤဂ့ၤတတီၤဂ့ၤန့ၣ်ဒီး သုးခိၣ်အဲၣ်စ့ဝါ ဖဲန့ၣ်ခါန့ၣ် ယထံၣ်လၢအဝဲတၢ်ဒုးတၢ်ယၤဂ့ၤဒိၣ်မး နာ်က့ဒီး တၢ်ကတိၤထီၣ်စခးဖဲလဲၣ်တဖျၢၣ်န့ၣ်ဒီး ပယီၤကျိာ်န့ၣ်ဒီး တၢ်တတဲအီၤဘၣ်န့ၣ်တအိၣ်နီတတီၤဘၣ်. သုးခိၣ်ဒးဘီ ထံၣ်ဘၣ်လၢဒုးတၢ်ဒုး တၢ်ကဲထီၣ်လိၣ်ထီၣ်နာ်က့ဒီး ပကွၢ်က့ၤန့ၣ်ဒီး ပှၤခွဲးနခွဲးတဘၣ်ဘၣ်. နနီၤဖးသိဒီးမဲာ်တဲးလဲးဆၢတသ့ဘၣ် တၢ်ဒုးသ့ၣ်တဖၣ်န့ၣ် နနီၤဖးတသ့ဘၣ်. န့ၣ်ဒီးပကွၢ်က့ၤတဆီတဆီတၢ်ဒုးန့ၣ်န့ၣ် နာ်က့န့ၣ်ဒီး မ့မ့ၢ်လၢဖိသၣ်လူၤသီဒီး ပဟဲလၢလူၤသီ, ပဟဲလၢလူၤသီအဃိန့ၣ်ဒီး ဘၣ်ဟ့ၣ် credit လၢလူၤသီတကဲးနၤ. ပကွၢ်တၢ်ဂီၤမူ ပယီၤတၢ်ကတိၤန့ၣ် လူၤပယီၤတပာ်နီတဂၤဘၣ်. ဒီးတၢ်တကတိၤဝဲဒၣ်ပယီၤကျိာ်နီတဖျၢၣ်ဘၣ်. တၢ်ဝဲအံၤမ့ၢ်ပှၤကညီအတၢ်မၤ, ဒီးနကွၢ်ဟီဒီးပှၤစှၤလီၤ. ပှၤစှၤနာ်က့န့ၣ်ဒီး ပှၤသ့ၣ်တဖၣ်အံၤန့ၣ်န့ၣ် ပမ့ၢ်ကိၤလၤဝါမ့ၢ်တဲလၢ quality check က့ၤဒီး အဝဲဒၣ် 100% ပှၤကညီ ဒီးမၤပှၤကညီအတၢ် တဲပှၤကညီအတၢ်တဲ မျးကယၤပှဲၤပှဲၤန့ၣ်လီၤ. အဝဲအံၤဘၣ်ဃးဝဲဒၣ်ဒီး ဆီဖါကီၢ်လၢအအိးထီၣ်ဝဲဒၣ်လၢ လူၤသီအသွံၣ်အထံန့ၣ်လီၤ. အဃိန့ၣ်န့ၣ် ပတဲတ့ၢ်လံ, နမၤတၢ်အါဒိၣ် ဖဲလဲၣ်ဒိၣ်ဒိၣ်, ပှၤခွဲးနၤအသိ, ပှၤခွဲးအထံ, ပှၤခွဲးအဆၢတလီမ့ၢ်တဘၣ်ဘၣ်န့ၣ်ဒီး နတၢ်မၤသ့ၣ်တဖၣ်န့ၣ် မ့ၢ်တၢ်ကလီကလီန့ၣ်လီၤ. နကွၢ်ဝဲဒၣ် ပဝဲၢ်တဂၤအံၤန့ၣ် အဝဲဒၣ်တမ့ၢ်ပှၤဖိသၣ်ဘၣ် ပှၤဝဲအံၤ, ပှၤဝဲအံၤန့ၣ် အိၣ်ပာ်လၢတၢ်စံၣ်စိၤတဲစိၤအပူၤ, ဒီးပှၤဝဲအံၤလၢကီၢ်မုၢ်တြီၢ်အပူၤန့ၣ်ဒီး အဝဲမ့ၢ်ဝဲဒၣ် ချံတၢ်ချံတခါလၢဟဲလီၤစၢၤဝဲဒၣ်လၢ တၢ်လၢကီၢ်မုၢ်တြီၢ်အပူၤန့ၣ်န့ၣ် သုးက့ယဲၢ်န့ၣ်ဒီး အဝဲဒၣ်ပှၤသွံၣ်ဝဲဒၣ်, ပှၤသွံၣ်ဝဲဒၣ်ခံသွံၣ်, တၢတသွံၣ်န့ၣ်ဒီးပကိးလၢတပံး, တပံးအသွံၣ်, ခံသွံၣ်တသွံၣ်န့ၣ်ဒီးပကိးဝဲဒၣ်လၢ အဝဲ ဘိဘံၣ်က့, အဃိန့ၣ်ဒီး ပှၤသးပှၢ်န့ၣ် တဲဒိတဲတၢာ်ဝဲဒၣ်ဒ်အံၤ, ပအဲၣ်ဒိးဝဲဒၣ်လၢ မုၢ်မဆါတနံၤတၢ်လၢအကဲထီၣ်အသးဒီး တမ့ၢ်လၢပဟးတဲကမူၤတဲကမၣ် ဟးတဲမုၣ်ခွ့ၣ်မုၣ်ခွါတၢ်တမ့ၢ်ဘၣ်. ပထံၣ်ဘၣ်ပှၤတနီၤနီၤဒီး အဝဲတပံးအသွံၣ်ဒီး တပံးအသွံၣ်န့ၣ်ဒီး ခီဖျိလၢဘိၣ်မၠးတကပၤန့ၣ် အဝဲကဲဒၣ် ဖုဘိၣ်မၠးတကပၤန့ၣ် ကဲဝဲဒၣ်တပံးအသွံၣ် သွံၣ်ဖးဒိၣ်မး, မ့မ့ၢ်လၢပတဲဒီးဖုဘီန့ၣ်ဒီး ကဲဝဲဒၣ်ဘိဘံၣ်က့အသွံၣ်, ဒီးတပံးဒီးဘိဘံၣ်က့န့ၣ်ဒီး အဝဲအသွံၣ်န့ၣ်ဒီး အထီဒါလိာ်သးလၢပျၢၤလၢကစၢၢ်လံပှၤသ့ၣ်တဖၣ်န့ၣ်, ဒီး မ့မ့ၢ်လၢတပံးအသွံၣ်ဟီန့ၣ်ဒီး အဝဲမၤတၢ်တီတီလိၤလိၤ, ဒီးအမၤတၢ်န့ၣ်ဒီး အတအိၣ်ဖျိတအိၣ်ဖျါဘၣ်, ဘၣ်မနုၤလဲၣ်, မံၤတဒိၣ်သွၣ်တတုၤဘၣ်. နာ်က့ဒီးအဝဲထီဘိန့ၣ် အဘၣ်ဃဲၣ်လီၤဝဲဒၣ် တၢ်ဂ့ၢ်ကီလၢအကဲထီၣ်သးလၢကမျၢၢ်ကဆူးကတ့ၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် အါတက့ၢ်လၢအမၤဘၣ်လိာ်ဖိးဒ့တၢ်, ဒီးမံၤတဒိၣ်သၣ်တဖျါဘၣ်တပံးန့ၣ်, ဒီးတၢ်စံးဝဲဒၣ်လၢတပံးန့ၣ်န့ၣ် အဝဲဒၣ်မုၢ်တနံၤလၢအဟးထီၣ်ကွံာ်ဒၣ်လၢကီၢ် တၢ်ဆါလီၤကွံာ်ဝဲဒၣ်ကီၢ်ဖၣ်ပူၣ်ဝံၤဒီးတပံးန့ၣ် အဝဲဟးဘျီန့ၣ် ကတုၤဖဲန့ၣ်ဒီးတဟဲက့ၤနီတဘျီလၢၤဘၣ်. ပှၤဆိကမိၣ်လၢအသံလီၤ ကလဲၤသံ ကလဲၤထီၣ် လဲၤထီၣ်လၢတရူးကီၢ် လၢညါဝဲလဲၤအီၣ်ဟုၣ်တၢ်လၢန့ၣ်ပၢ်မးဝဲန့ၣ်, ဝဲကဲဒၣ် ပှၤတဂၤလၢကနါက့ၤ လၢအပှၤကလုာ်အဂီၢ်န့ၣ် မုၢ်နီၢ်လီၤ. ဘၣ်မနုၤပှၤသ့ၣ်တဖၣ်န့ၣ် တပံး ဘိဘံၣ်က့ မီၢ်ပိလိ ပှၤတဂၤန့ၣ်လၢညါန့ၣ်ဒီး ထံပှၤမံၤဒိၣ်လီၤ. နာ်က့မီၢ်ပိလိ ဘိဘံၣ်က့ပှၤသ့ၣ်တဖၣ်န့ၣ်ဟီန့ၣ် အဝဲအါတက့ၢ်လၢအမၤဝဲဒၣ်လၢ ပမ့ၢ်တဲလၢတၢ်လၢအအၢတဖၣ်န့ၣ်အါ, တၢ်ဂ့ၤတၢ်ဝါအိၣ်, နဆၢဘိဘံၣ်က့န့ၣ် တုၤလၢပှၤသးပှၢ်တဲဆါလီၤကွံာ်ကီၢ်ဖၣ်ပူၣ်န့ၣ်မးန့ၣ် ပှၤတသ့ၣ်ညါဘၣ်န့ၣ်န့ၣ် အပတီၢ်ထဲန့ၣ်ညါ တၢ်ဂ့ၤတၢ်ဝါအိၣ်. န့ၣ်တပံးဟီန့ၣ်ဒီး အဝဲမၤတၢ်တီတီလိၤလိၤ, တၢ်ကီတၢ်ခဲဒ်သိးပှၤဆါလီၤလံန့ၣ် အဝဲဘၣ်လူၤရှဲက့ၤ ဘၣ်လူၤဃဲၤလီၤက့ၤ, နာ်က့ဒီးပှၤတသ့ၣ်ညါအသွံၣ်ဘၣ်. ဒီးပှၤသးပှၢ်တဲဒီး တပံးအသွံၣ်န့ၣ်န့ၣ် မုၢ်နံၤခံကတၢၢ်န့ၣ် ကမၤနၢၤတၢ်လီၤ. အဝဲန့ၣ်န့ၣ် ပှၤသးပှၢ်တဲယုာ်ပှၤ, နာ်က့ဒီးတချုးလၢမၤနၢၤတၢ်န့ၣ် တပံးအသွံၣ်န့ၣ်န့ၣ် တဲဒၣ်ကယွၤလီၤန့ၢ်ဝဲဒၣ်လၢဘိဘံၣ်က့အသွံၣ်န့ၣ်ဒီး 80 မျးကယၤ တတဲဝဲဒၣ်ဒ်န့ၣ်, အဝဲန့ၣ်ဒီးပှၤသးပှၢ်တဲဝဲန့ၣ်လီၤ. နာ်က့ဒီးပအဲၣ်ဒိးလၢသုတမ့ၢ် အတမ့ၢ်လၢပပာ်ဒ့ၣ်ပာ်ကမၣ် ပဖုဘီဖုနၢၤဒါကန့ၣ်တမ့ၢ်ဘၣ်. ခီဖျိဒီးဖုဘီဒီးအဝဲဟဲလီၤစၢၤလၢဘိဘံၣ်က့, ဖုနၢၤဒါဒီးဟဲလီၤစၢၤလၢ အဝဲဒၣ်ခီဖျိန့ၣ်ဒီး ဖုနၢၤဒါဒီးဟဲလီၤစၢၤလၢတပံး ဖဲန့ၣ်န့ၣ် တပံးအသွံၣ်န့ၣ်န့ၣ် တဲဝဲဒၣ်ကယွၤလီၤကွံာ်လၢဘိဘံၣ်က့အသွံၣ်ပူၤ ဒီးပထံၣ်ဘၣ်လၢခဲခဲန့ၣ် အနီၢ်ကီၢ်န့ၣ်န့ၣ် ဒ်သိးဝဲဒၣ် ဘိၣ်ၡံလ့ၣ်မ့ၢ်ဂ့ၤ, သုးခိၣ်ၡံလ့ၣ်လၢ KNDO မ့ၢ်ဂ့ၤ, အဲၣ်မြထူ KNDO မ့ၢ်ဂ့ၤ, အဝဲဒၣ်ပှၤသ့ၣ်တဖၣ်န့ၣ်န့ၣ် ဒ်သိးသုးခိၣ်ဂ့ၢ်နွံ, သုးက့ယဲၢ် သုးက့ခိၣ်, ပှၤသ့ၣ်တဖၣ်န့ၣ်န့ၣ် ပှၤဖးဒိၣ်ဖးသံသ့ၣ်တဖၣ်န့ၣ်န့ၣ် အနီၢ်ကီၢ်အကဲဝဲဒၣ်တပံးအသွံၣ်အနီၢ်ကီၢ်န့ၣ် ပတအဲၣ်ဒိးလၢသွံၣ်လၢက့ၤအ့ၣ်လိာ်အသးတမ့ၢ်ဘၣ်. ပတဲဘၣ်န့ၣ်လၢတၢ်စံၣ်စိၤတဲစိၤလၢအကဲထီၣ်အသးဒီး ပအဲၣ်ဒိးဒုးဘၣ်ထွဲအီၤ ခဲခဲဒီးတၢ်လၢအကဲထီၣ်အသးန့ၣ် ပကွၢ်က့ၤသွံၣ်ဖးဒိၣ်သၢသွံၣ်ဝဲန့ၣ်န့ၣ် လၢပတဲဒၣ်သုးက့ယဲၢ်သုးက့ခိၣ်မ့ၢ်ဂ့ၤ, သုးခိၣ် အဝဲဒၣ်ပသုးခိၣ် KNDO ၡံလ့ၣ်မ့ၢ်ဂ့ၤ, အဲၣ်မြထူ KNDO ကဲ, ပှၤသ့ၣ်တဖၣ်ဒီး မ့ၢ်တဲခဲအံၤဒီး အတဂဲၤဆၢထၢၣ်လၢ တပျးသွံၣ် ဖျိဖျိဖျါဖျါလၢဖုနဒါ လၢတၢ်ဒုးဘိးဘၣ်ရၤလီၤတၢ်သဘျ့လၢပှၤမၤတဘူၣ်နီတဂၤဘၣ်ဝဲန့ၣ်န့ၣ် တပျးသွံၣ်န့ၣ်ဒီးဘၣ်ကးဒီးမၤဝဲဒၣ်, တပျးသွံၣ်မၤတၢ်ဝဲန့ၣ်န့ၣ် ပှၤတသ့ၣ်ညါဘၣ်, ပှၤတသ့ၣ်ညါဘၣ် ဘၣ်မနုၤလဲၣ် အဝဲမ့ၢ်ဒၣ်တၢ်မၤဃူမၤဖိးဖးဒိၣ်တခါလီၤ. ဘၣ်မနုၤလဲၣ် မ့မ့ၢ်လၢပိာ်ဘ့ၣ်ကၠံအသွံၣ်အံၤန့ၣ်ဒီး ပတဲလံအမံၤဒိၣ်သၣ်ဒိၣ်, ပှၤလူၤအါ, မၤတၢ်န့ၣ်ဒီး ပှၤကွၢ်ဖျါကတၢၢ်တချၢ, ဒီးဘျီနာ်က့န့ၣ်ဒီး မ့မ့ၢ်လၢတၢ်စံၣ်စိၤတဲစိၤနီၢ်နီၢ်န့ၣ်ဒီး တၢ်လၢပိာ်ဘ့ၣ်ကၠံအသွံၣ်န့ၣ်န့ၣ် အါတက့ၢ်လၢအဝဲသ့ၣ် မၤတၢ်လၢအဘၣ်ဒိအါလီၤ. ပမ့ၢ်တဲန့ၣ်န့ၣ် တပျးသွံၣ်န့ၣ် မၤတၢ်ဖဲလဲၣ်မၤမၤန့ၣ်ဒီး ပှၤတထံၣ်ကြီဘၣ်, ဒီးပှၤကွၢ်တဖျါကြီဘၣ်. နာ်က့န့ၣ်ဒီး ခီဖျိတပျးန့ၣ် အဝဲဟးဟးန့ၣ်လီၤမး မ့ၢ်ပိာ်ဘ့ၣ်ကၠံန့ၣ်သံန့ၣ်ပှၤထံၣ်အီၤ, ပိာ်ဘ့ၣ်ကၠံန့ၣ်သံန့ၣ်ပှၤထံၣ်အီၤလီၤ. အတၢ်န့ၣ်ဒီး လၢခံန့ၣ်ဒီး မ့ၢ်ဒၣ်ကသံၣ်ကသီပှၤမၤဒ်လဲၣ်ဒ်လဲၣ် ပတတဲလၢၤဘၣ်. မ့ၢ်လၢတပျးန့ၣ် ပှၤတထံၣ်အသွၣ်ခိၣ်ဘၣ်, အသံအမူအပှၤတိၢ်တဘၣ်ဘၣ်. နာ်က့ဒီးပှၤသ့ၣ်ညါလၢအသံလီၤတံၢ်လီၤ, အသံန့ၣ်သံလီၤတၢ်, ပှၤကညီန့ၣ်အမူလီၤစိၤတသ့ဘၣ်. ကဲ ဖဲဖဲအံၤန့ၣ်န့ၣ် ပှၤလၢအဒုးတၢ်ခးတၢ်မုၢ်ကသ့ၣ်တဖၣ်န့ၣ် အဝဲကဲဒၣ်တပျးသွံၣ်ခဲလၢာ်လီၤ ပမ့ၢ်တဲန့ၣ်. လၢညါဘၣ်ဃးတပျးသွံၣ်လၢညါန့ၣ်ဒီး အဝဲဖုဖုထံလီၤကၠီန့ၣ် တဲပျးန့ၢ်ယၤက့ၤ တၢ်ဂ့ၢ်တၢ်ကျိၤန့ၣ် အဝဲဖုဖုထံလီၤကၠီဒီး အဝဲလၢညါဟဲဟးလၢယဟံၣ်ဆူၣ်ရၣ် လၢယအိၣ်ဒံးလၢဒဲကဝီၤခါန့ၣ် အဝဲဟဲအိၣ်သကိးယၤ အဝဲ ယဲဒၣ်ဖဲန့ၣ်ခါ ယဒိၣ်လီၤသီဒီး မၤဖဲယ တ့ၢ်အီၤဖီအီၣ်တၢ်မုာ်က့ၤ, ကသူပဲထံညၣ်အုၣ်ထံ, ကသူအဝဲဒၣ်ဖိသွံဒိၣ်, အါတက့ၢ်ယမ့ၢ်ဖီၣ်မ့ၢ်ဖီၣ်ထံဒီး အဝဲဟဲအီၣ်မ့ၤဒီးယၤ ယကွဲမုာ်ဝဲဟဲအီၣ်မ့ၤဒီးယၤန့ၣ်, ဒီးအဝဲအဲၣ်ဘၣ်ယၤက့ၤဝဲန့ၣ်, ဒီးတဲပျးန့ၢ်ယၤဒီး ဖဲန့ၣ်ခါဝဲတဲကလီဘၣ်ယဲ, ဝဲပှၤနာ်က့ဒီးဘၣ်ဖဲထီၣ်ဃိးဒီးခွံတီၤန့ၣ် ကလီဝါ ဘၣ်မထူမထါလၢ်ဒီး အဝဲန့ၢ်ဘၣ်ယၤဂ့ၤကတၢၢ်, ကဲသး ပမၤလိကလီဝါ ပတဲသကိးကလီဝါ, ဒီးအဝဲဒၣ်ကလီဝါဒီး အကဲဒၣ် old school ကလီဝါ, ဝဲပတၢ်ဟီန့ၣ်ဒီး အတမ့ၢ် old school ယံၤဘၣ်, ခီဖျိတဘျီတခီၣ်ပတဲတၢ်န့ၣ်ဒီး နၢ်ပၢၢ်လိာ်သး တဘျီတခီၣ်တနၢ်ပၢၢ်လိာ်သးဘၣ်. ဒီးအဝဲတဲပျးန့ၢ်ပှၤဘၣ်ဃးလၢသွံၣ်ဒီးဂ့ၤဝဲန့ၣ်န့ၣ်, တဲပျးတဆီတဆီဆီဘၣ်ဃးလၢဖုလၢၢ်မုၢ်, တၢ်လၢဖုလၢၢ်မုၢ်န့ၣ် အဝဲဟဲလီၤဝဲဒၣ်လၢတပျးသွံၣ်လီၤ. အဃိန့ၣ်န့ၣ် ကဲဒ်လဲၣ်ဂ့ၤဒ်လဲၣ်န့ၣ် ပတအဲၣ်ဒိးလၢသွံၣ်ဝဲန့ၣ်န့ၣ် အအ့ၣ်လိာ်တိၢ်နါလိာ်သးဘၣ်. နာ်သက့န့ၣ်ဒီး အဖျါဝဲဒၣ်လၢတၢ်မၤတခါန့ၣ် နီၢ်ကီၢ်န့ၣ် ကြၢးလၢသွံၣ်တဖၣ်ကဘၣ်ပာ်ဖှိၣ်အသးလံ, ကဘၣ်ဂဲၤဆၢထၢၣ်ဒူဒူပျီပျီလံ. နာ်က့ဒီး သွံၣ်လၢပိာ်ဘ့ၣ်ကၠံအသွံၣ်တကပၤန့ၣ်န့ၣ် ခီဖျိလၢတပျးသွံၣ်န့ၣ် ယွၤလီၤန့ၣ် ဆူဖဲခိၣ်န့ၣ်ဒီး တၢ်လၢကီၢ်သူလ့ၤကဘၣ်ဖျိဒီး ကဘၣ်ဖျါဒီး ကဘၣ်ပိာ်ဖးသးကလးလၢပစိၤပဆၢကတီၢ်န့ၣ်ဒီး အပိာ်ဖးဝဲတဘူၣ်ဘၣ်. အဃိန့ၣ်ဒီး ပထံၣ်ဘၣ်ဝဲဒၣ်တၢ်ဂ့ၢ်ဝဲန့ၣ်န့ၣ် မ့မ့ၢ်လၢတပျးသွံၣ်န့ၣ်ဒီး နထံၣ်ဘၣ်လီၤ. အဝဲန့ၣ်န့ၣ် တဂၤလီၤ ယိၤကျိကိးဝဲ အဝဲတမ့ၢ်ဒိတၢ်ဂီၤမူဘၣ်. နမ့ၢ်လဲၤဝဲဒၣ်လၢ လူၤသီလၢန့ၣ်တကပၤန့ၣ်န့ၣ် လၢနလဲၤဝဲဒၣ်ထီၣ်ဝဲဒၣ်ဆူ လူၤသီထးခီတကပၤန့ၣ်န့ၣ် ပှၤလၢအဂဲၤတၢ် ပှၤလၢအမၤဒၢးတၢ် နအိၣ်ဒၣ်ပှၤတဖုအံၤလီၤ. အဝဲတပျးသွံၣ် ဒီးပှၤသ့ၣ်တဖၣ်ယအဲၣ်ဒိးဟ့ၣ်အီၤလၢတၢ်ယူးယီၣ်ကိးနီၢ်ဂၤဒဲးန့ၣ်လီၤ. ဖိဒံဖိသၣ် ဘၣ်မနုၤလၢတၢ်မၤဒီတကတီၢ်ညါပူၤဒီး ပယီၤတပာ်နီတဂၤဘၣ်, PDF တပာ်နီတဂၤဘၣ်, ဒီးတတဲပယီၤကျိာ်နီတဖျၢၣ်ဘၣ်. အဝဲအံၤမ့ၢ်ပှၤတဂၤလၢ မ့ၢ်ပှၤတဖုလၢ ယတၢ်လၤတၢ်ကပီၤလၢပှဲၤပှဲၤ အမ့ၢ်ဒၣ်တပျးသွံၣ်လၢမၤဒၣ်ပှၤကညီတၢ်မၤလၢလၢပှဲၤဒီး ဒီးတဲဝဲဒၣ်လၢတပျးသွံၣ်န့ၣ်ဒီး ကမၤနၢၤတၢ်သပှၢ်ကတၢၢ်လီၤ တဲဝဲဒၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် သွံၣ်ယွၤလီၤဘၣ်ဆၣ် ဆူပိာ်ဘ့ၣ်ကၠံအသွံၣ်ဘၣ်ဆၣ် တပျးသွံၣ်န့ၣ် ယွၤဆူပိာ်ဘ့ၣ်ကၠံအသွံၣ်ဘၣ်ဆၣ်န့ၣ်က့ဒီး ပှၤလၢအကမၤနၢၤတၢ်လၢခံကတၢၢ်န့ၣ်မ့ၢ်ဒၣ်တပျးသွံၣ်န့ၣ်လီၤ. ပှၤလၢကပၢတၢ်န့ၣ်ဒီးမ့ၢ်ဒၣ်တပျးသွံၣ်န့ၣ်လီၤ. အခီပညီန့ၣ်ဒီး အတမ့ၢ်လၢခီပညီန့ၣ်ဒီး ပှၤသွံၣ်ခံဖုန့ၣ်ဒီး အ့ၣ်လိာ်ဝၢ်လိာ်အသးဒီး ပိာ်ဘ့ၣ်ကၠံအသွံၣ်န့ၣ်လီၤမၢ်တန့ၢ်ဘၣ်. တမ့ၢ်ကန့ၣ်ဘၣ်. တၢ်လၢပအဲၣ်ဒိးတဲန့ၣ်န့ၣ် တၢ်မ့ၢ်တၢ်တီဟဲဝဲဒၣ်တဆီတဆီတဆီဒီး ပထံၣ်ဘၣ်လၢခဲခဲအံၤဒီး တပျးသွံၣ်န့ၣ်ဒီးထီဒါဝဲဒၣ် တပျးသွံၣ်န့ၣ်က့ ထီဒါဝဲဒၣ်က့ တပျးအဖိအလံၤ ဒီးဒိၣ်လီၤ. ဘၣ်မနုၤလဲၣ် အဝဲယွၤလီၤက့ၤဝဲဒၣ်ဆူ ပိာ်ဘ့ၣ်ကၠံအသွံၣ်အထံအကျါဒီး တတူၢ်လိာ်ဝဲဒၣ်တပျးအကစၢ်သွံၣ်လၢၤဘၣ် ပမ့ၢ်တဲန့ၣ်န့ၣ်. အဃိဒီးကဲထီၣ်သးနီၢ်နီၢ် ခဲခဲဒီးပှၤတနီၤနီၤ အနီၢ်ကီၢ်န့ၣ်ဒီး ဖုဘီဂ့ၤ ဖုမတၤဂ့ၤနီၤ အအဲၣ်ပှၤကလုာ်ကိးနီၢ်ဂၤဒဲးလီၤ. ပိာ်ဘ့ၣ်ကၠံအဲၣ်ပှၤကလုာ်, ပိာ်ဘ့ၣ်ကၠံန့ၣ်ဒီးအဲၣ်အထံကီၢ်ပှၤကလုာ်, တပျးန့ၣ်အဲၣ်ထံကီၢ်ပှၤကလုာ်. နာ်သက့န့ၣ်ဒီး တၢ်မၤလၢ အကဘၣ်ကဲထီၣ်ဝဲဒၣ် သွံၣ်လၢအကဘၣ်မၤနၢၤတၢ်န့ၣ်ဒီး ခီဖျိလၢအတီတဖု ပမ့ၢ်တဲန့ၣ်ဒီး ပိာ်ဘ့ၣ်ကၠံအသွံၣ်အံၤန့ၣ်ဒီး တၢ်စံၣ်စိၤတဲစိၤတဲဒၣ်တမ့ၢ်သွံၣ်လၢအတီတဖုဘၣ်. ဒီးတဲဝဲဒၣ်လၢတပျးအသွံၣ်န့ၣ်ဒီး အဝဲကလဲၤယဲၢ်ပိာ်မၢ်လီၤ အိၣ်ဖျါပှၤတထံၣ်ဘၣ်. မ့မ့ၢ်လၢပိာ်ဘ့ၣ်ကၠံအသွံၣ်န့ၣ်န့ၣ် အဝဲန့ၣ်န့ၣ် မၤတၢ်ဖျိဖျါပှၤထံၣ်ဒီဒူၣ်ဒီးပထံၣ်ဘၣ်လၢခဲအံၤဒီး အသွံၣ်လၢအကတၢၢ်န့ၣ်တဲဒၣ်မ့ၢ်ဒၣ်ဖုဘီန့ၣ်လီၤ. အဝဲန့ၣ်မ့ၢ်ဒၣ်ကၠိလၢအကတၢၢ်တကတၢၢ်တကၠိ, ဖုဘီမ့ၢ်ဝံၤဘျီန့ၣ် ဖုဘီအဟံၣ်ဖိဃီဖိ မ့ၢ်ဝံၤလီၤန့ၣ်ဒီး ပိာ်ဘံၣ်ကၠ့အသွံၣ်န့ၣ်ဒီး ကတၢၢ်ဖဲန့ၣ်လီၤ တဲဝဲဒၣ်. တဲဝဲဒ်န့ၣ်, အဝဲပတဲဒၣ်ပှၤသးပှၢ်တဲပၠးန့ၢ်ပှၤဒီး ပတဲပၠးန့ၢ်သု, မ့မ့ၢ်လၢတပျၢ်သွံၣ်အီၤန့ၣ် အဝဲဟးအိၣ်ထံကျိနံၤယါအံၤလီၤ အံၤမၤဒီးဒ်ပှၤတထံၣ်ဘၣ်. နာ်က့ဒီးမုၢ်တနံၤ ပှၤတကျါအံၤဒီးမ့ၢ်ဒၣ်သွံၣ်လၢအကဆှီ, မုၢ်တနံၤလၢပိာ်ဘံၣ်ကၠ့အသွံၣ်ကတၢၢ်န့ၣ်ဒီး ပှၤတဖၣ်အံၤန့ၣ်န့ၣ် ကဂဲၤဆၢထၢၣ်ဒီးတၢ်တီတၢ်လိၤ, အတဖျါဘၣ် အတဒိးဘၣ်, အမ့ၢ်ဒၣ်ကမျၢၢ် မ့ၢ်ဒၣ်ထံဖိကီၢ်ဖိလၢအမၤတၢ်တီတီလိၤလိၤ တဂုာ်ကၠိဂုာ်ကမီၤ ဂုာ်လီၢ်ဂုာ်လၤဘၣ် ပှၤတကျါအံၤ, တပံၤန့ၣ်တဂုာ်လီၢ်ဂုာ်ကၠိ, တၢ်လၢပိာ်ဘံၣ်ကၠ့လၢညါန့ၣ် ဘၣ်ကဲထံကစၢ်ကီၢ်ကစၢ် မ့ၢ်တကဲထံကစၢ်ကီၢ်ကစၢ် နခိၣ်သးဃံလီၤမၢ်သ့ ပှၤတဲပၠးန့ၢ်ပှၤကန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဒၣ်တၢ်လၢပအဲၣ်ဒိးတဲတခါ, အဝဲဒၣ်ပှၤသ့ၣ်တဖၣ်န့ၣ်ဒီး ခီဖျိယက့ၤကွၢ်က့ၤ တၢ်ဒုးဒုးကးထီၣ်ဝဲဒၣ်လၢပှၤတဲဒၣ်ပယီၤဟံးန့ၢ်ဆူၣ်တၢ်ကၠိတၢ်ကမီၤန့ၣ်, ပကွၢ်လၢ KTLA အကျါမ့ၢ်ဂ့ၤ, ပှၤဒုးတၢ်န့ၣ် ပယီၤကျိာ်တပာ်ဘၣ်န့ၣ် တအိၣ်နီတဖျၢၣ်ဘၣ်. ကိးပှဲၤဒဲးလီၤထီၣ်ဒုးတၢ်န့ၣ် KTLA နီၤ ယတတဲဝဲဒၣ်လၢပှၤဂၤဘၣ်. တၢ်န့ၣ် KTLA မ့မ့ၢ်လၢပှၤဂၤဒီးပတတဲလၢၤဘၣ်. တၢ် KTLA မးထီၣ်တၢ် ထီၣ်စခါမး ထီၣ်တၢ်လီၢ်တတီၤတတီၤမးန့ၣ် ပယီၤကျိာ်သီၣ်ဖး လဲၤလၢ လၢညါန့ၣ်အိၣ်ဝဲဒၣ်မတၤလီၤ. လၢ Henry ခးပယီၤန့ၣ် ပနၢ်ဟူတဲပယီၤကျိာ်လီၤပှၤကျါန့ၣ်, ဟဲခဲကဲအံၤလၢ မတၤအဲၣ်စ့ဝါဖဲန့ၣ် ခးပယီၤန့ၣ်တဲပယီၤကျိာ်လီၤ. ပှၤကညီပာ်န့ၣ်က့ပယီၤကျိာ်ပာ်လီၤ. လၢသုးခိၣ်ဒးဘီ သုးခိၣ်စးလိဧါ သုးခိၣ် တဂၤဂ့ၤတဂၤဂ့ၤ အတပူၤဒီးပယီၤအကျိာ်ဘၣ်. နာ်က့ဒီးယကွၢ်တဘျီလၢသုးခိၣ်အဲၣ်ခွံ အပှၤဒၣ်ဝဲဒီးကစၢ်ဒၣ်ဝဲ မၤတၢ်တဘျီန့ၣ်ဒီး ယတထံၣ်ဝဲဒၣ်လၢအတဲပယီၤကျိာ် အတတဲပယီၤကျိာ်ဘၣ် မ့ၢ်ယတကွၢ်ဘၣ်လၢအကတၢၢ်ဘၣ်. အတတဲပယီၤကျိာ်ဘၣ် ဒီး တထံၣ်လၢအတဲပှၤကညီကျိာ် ဖဲန့ၣ်တဘျီဒီး ယပာ်သူၣ်ပာ်သးကကၠီဒီး ဝဲဒၣ်ဖဲန့ၣ်တဘျီ နာ်က့ဒီးခဲကဲဟီန့ၣ်ဒီး ယပျးန့ၢ်သုဝဲဒၣ်ဘၣ်ဃးဝဲဒၣ်လၢ တပံအသွံၣ်ဝဲန့ၣ်ဟီဒီး ပယီၤကျိာ် ဒီးအဝဲဒၣ်တကိးလီၤသးလၢမတၤမတၤ ကိးလီၤသးလၢဖိသၣ်လူၤသီလီၤ. ဘၣ်မနုၤလဲၣ် တပံအသွံၣ်န့ၣ် ဟဲပှၤလူၤသီဖီဒ့ ဒီးဘၣ်ဃးဒၣ်လၢဆီဖါလၢကအိၣ်ဒီးတဘ့ၣ် အသွဲ အဝဲပှၤဆီလၢအသွဲထီၣ်ဘီဘီဂီၤဂီၤလၢ်လၢ် အဝဲန့ၣ်မ့ၢ်ဝဲဒၣ် အဃိဒီးတကိးလီၤသးလၢ မတၤမတၤ KDKB PCR KNL လၢ K မတၤတကိးလီၤသးဘၣ်. ဖိသၣ်လူၤသီ အဝဲဘၣ်ဃးဝဲဒၣ်ဒီး တပံအသွံၣ်န့ၣ်လီၤ. ကဲပကလဲၤဆူညါ ဘၣ်မနုၤလၢတၢ်ဂ့ၢ်ဝဲဟီန့ၣ်ဒီး မ့ၢ်တၢ်လၢအရ့ဒိၣ်အဃိန့ၣ် အဲၣ်ဒိးတဲပၠးန့ၢ်သု အဲၣ်ဒိးဒုးသ့ၣ်ညါသု. အဃိဒီးပှၤလၢ အိၣ်ဝဲဒၣ်လၢလူၤသီသ့ၣ်တဖၣ်န့ၣ်ဒီး ဘၣ်ဃးတၢ်ဒုးတၢ်ယၤနာ်က့သုကသ့ၣ်ညါအီၤ. အဃိန့ၣ်ဒီး ပကဘၣ်ဂဲၤဆၢထၢၣ် တပံအသွံၣ်ဂ့ၤ ပိာ်ဘံၣ်ကၠ့အသွံၣ်ဂ့ၤ အကယွၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်မ့ၢ်တၢ်တီလၢအကတၢၢ်တခါန့ၣ်ဒီး ပကိးနီၢ်ဂၤဒဲး ပကဘၣ်ဟ့ၣ်ဂံၢ်ဘါဒီးတူၢ်လိာ်ဒီး ဆီၣ်ထွဲသကိး တၢ်ဝဲအံၤ တၢ်လၢအမ့ၢ်တီတခါန့ၣ် မ့ၢ်ပှၤကိးဂၤဒဲးအတၢ် ကိးပှၤဒဲးအတၢ် ဒီးပထံၣ်ဘၣ်လၢပဖုဘီခဲအံၤန့ၣ် အဂဲၤလိာ်တပှၢ်လီၤ ခူၣ်ထူခူၣ်လွဲမၤတၢ်ကျဲမၤတၢ်တၢ် အဝဲန့ၣ်မ့ၢ်တၢ်ဂ့ၤလီၤ တၢ်လၢပကဘၣ်မၤသပှၢ်ကတၢၢ်န့ၣ်လီၤ. ပတဲလၢပကမၤဆံးယံာ်လဲၣ် တၢ်လၢယအဲၣ်ဒိးတဲန့ၣ် ခိၣ်လၢခဲဂၤမၤမၤဟီ ပဟ့ၣ်ဂံၢ်ဘါလီၤဝဲပှၤန့ၣ် မၤတဂ့ၤန့ၣ် ပတတဲဘၣ် တၢ်ကျါန့ၣ်နတမၤဘၣ်ပှၤမၤလီၤ. တအ့ၣ်ဒီးကျဲဟီ ဘှီဒီး တၢ်ဝဲန့ၣ်ပဘၣ်မၤလီၤ. ပယီၤအိၣ်လၢတၢ်လီၢ် ဘၣ်ဒုးလီၤဘၣ်ခးလီၤ. ဟ့ၣ်ဂံၢ်ဘါလၢလၢပှဲၤပှဲၤ နာ်က့ဒီးအတဘၣ်သးပ့ၤနီၣ် တပံအသွံၣ်အတၢ်မၤလၢကဘၣ်ကွၢ်ဆၢၣ်မဲာ်ဒၣ်ဒုၣ်ဒါလၢ ပျဲၢ်စီခိၣ်ဘၣ်. ခီဖျိန့ၣ်ဒီး ပအဲၣ်ဒိးတဲန့ၣ် ပဟ့ၣ်ဂံၢ်ဘါအဝဲသ့ၣ်လၢတၢ်ဒုးတၢ်ယၤပူၤ အမျးကယၤပှဲၤပှဲၤ ဒီးအဝဲစ့ၢ်ကီးကဘၣ်အိးထီၣ်စ့ၢ်ကီးအခးထးခိၣ် လၢကဘၣ်ဆီၣ်ထွဲဒီးကီၢ်သူလ့ၤပဒိၣ်ဝဲလၢ ကတဲရှဲလိာ်အသးဒီး ကကွၢ်တဂၢၢ်လိာ်အသးဒီး ဒုၣ်ဒါပယီၤလၢကၠီၣ်နီၢ်ခိၣ်ဝဲန့ၣ်ဒီး ပအဲၣ်ဒိးလၢတပံအသွံၣ်န့ၣ်က့ လၢအက့ၤလီၤဖဲန့ၣ်သ့ၣ်တဖၣ် ဒီးလၢအပာ်ဖှိၣ်ယွၤသကိးဒီးပိာ်ဘံၣ်ကၠ့အသွံၣ်သ့ၣ်တဖၣ်န့ၣ် ကဆီၣ်ထွဲဒီးကီၢ်သူလ့ၤပဒိၣ်န့ၣ်မ့ၢ်ပတၢ်ဂ့ၢ်မိၢ်ပှၢ်လၢပအဲၣ်ဒိးတဲန့ၣ်လီၤ. မနုၤလဲၣ် သုမၤဒ်လဲၣ်ဒ်လဲၣ်ဂ့ၤ အတပူၤဘၣ် တၢ်စံၣ်စိၤတဲစိၤအိၣ်ပာ်လံအဃိဒီး တၢ်လၢအကဲထီၣ်သးတမံၤဂ့ၤတမံၤဒီး နတြီတသ့နီတခါဘၣ်. နတဲနာ်က့လၢဖုဘီဧၢ စံၣ်လီၤမၤဒ်လဲၣ်တဂ့ၤ ပမၤန့ၣ်ဒီး တန့ၢ်ဘၣ်. ဘၣ်မၤဝံၤဝဲ တၢ်အိၣ်ပာ်လၢဝံဖိမီၢ်ဖိကလုာ်ကထါ တုၤဒၣ်လၢတပံအသွံၣ်န့ၣ်န့ၣ် ဖုဖးဒိၣ် ယဖုဖးဒိၣ်န့ၣ်ဒီး ပှၤကသ့ၣ်ညါလီၤ ပှၤကိးလၢဝါဖီဖုလၢညါန့ၣ် အဝဲန့ၣ်ကဲယဖုဖးဒိၣ် တဲတ့ၢ်ဝဲဒၣ် တုၤဒၣ်လဲာ်လၢ တပံအသွံၣ်န့ၣ်ဒီး မုၢ်ကိၢ်တနံၤတၢ်ကတဲအီၤလၢ အဟီၣ်ခိၣ်တအိၣ်ဘၣ် အကပံာ်တအိၣ်ဘၣ်. ဒီးဖဲန့ၣ်ဒီး အဝဲကိးဒၣ်လၢ ပှၤကီၢ်သူလ့ၤဖိန့ၣ် အဟီၣ်ခိၣ်တအိၣ် ကပံာ်တအိၣ်ဘၣ်. ပမ့ၢ်တဲလၢတၢ်ကတိၤလၢဝံဧိၤမီၢ်ဝၤတၢ်ကတိၤတကပၤန့ၣ်ဒီး အဲၣ်ဒိးတဲလၢတပံာ်န့ၣ်အဟီၣ်ခိၣ်တအိၣ်ဘၣ် အိၣ်ထဲပိာ်ဘံၣ်ကၠ့ဟီၣ်ခိၣ်လီၤ. ဘၣ်မနုၤလဲၣ် ဖၣ်ပူၣ်န့ၣ်ဘၣ်ဃးဒီးပိာ်ဘံၣ်ကၠ့ အဝဲဒၣ်အဲၣ်ဒိးတဲယၤန့ၣ်. အဃိန့ၣ်ဒီး တုၤလၢနမ့ၢ်နၢ်ဟူဝဲဒၣ် တုၤလၢကီၢ်သူလ့ၤအဟီၣ်ခိၣ်တအိၣ်ဘၣ်, တပံာ်အဟီၣ်ခိၣ်တအိၣ်လၢၤဘၣ်ဘျီန့ၣ်ဒီး တၢ်ဆၢကတီၢ်န့ၣ်ဘူးထီၣ်လံ. အဝဲန့ၣ်ဘူးထီၣ်ဝဲဒၣ် ကွါန့ၣ်အိၣ်ဝဲဒၣ်လၢ သ့ၣ်ခီၣ်ထံးလံ, ဒီး သ့ၣ်ဒိလၣ်န့ၣ် ဟဲပျိာ်ထီၣ်လံ. အဃိန့ၣ်န့ၣ် ပအဲၣ်ဒိးတဲန့ၣ်ဒီး ပဝဲပှၤကညီဖိခဲလၢာ်ခဲဆ့ မ်ပကနၢ်ပၢၢ်ဝဲဒၣ်တၢ်ဂ့ၢ်ဝဲအံၤ, ပသုတပာ်ဒ့ၣ်ပာ်ကမၣ်လိာ်ပသးတဂ့ၤ. တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် အဘျုးတအိၣ်ဘၣ်. ဒီး လၢတၢ်တဲတၢ်မ့ၢ်တၢ်တီတခါန့ၣ်ဒီး တမ့ၢ်လၢပပာ်ဒ့ၣ်ပာ်ကမၣ်လိာ်သး, ဝဲန့ၣ်ပအဲၣ်ဝဲဒၣ် ပိာ်ဘံၣ်က့အသွံၣ်, ပအဲၣ်ဝဲဒၣ်တပံအသွံၣ်, နာ်က့ဒီး တၢ်လၢအိၣ်လၢတၢ်စံၣ်စိၤတဲစိၤလၢအကဘၣ်မၤသးတခါန့ၣ်ဒီး ပအၢၣ်လီၤတူၢ်လိာ်န့ၣ်လီၤ. အဃိန့ၣ်ဒီး ဒ်သိးယတဲတ့ၢ်န့ၣ်လီၤ. ဖုဘီပိာ်ဘံၣ်က့အသွံၣ်ဒီး မၤတပှၢ်လီၤ. ဒီးပှၤတၢ်သ့ၣ်ညါအီၤ တၢ်ပျံၤအီၤ တၢ်ယူးယီၣ်ပာ်ကဲအီၤ လီၤဘီလီၤမုၢ်လီၤ. ဖုဘီမ့ၢ်တပာ်လၢၤဘၣ်တနီၤ ဟီၣ်ခိၣ်ချၢဂၤ ပှၤအိၣ်မူတသ့လၢၤဘၣ်န့ၣ်အိၣ်တနီၤ. နာ်က့ဒီးလၢအံၤတကျါန့ၣ်န့ၣ် မၤတီတီလိၤလိၤ, နာ်က့ဒီး ပှၤတဆိကမိၣ်လၢ အမ့ၢ်ဝံၤန့ၣ်ဝံၤလီၤန့ၣ်ဒီး ပှၤလဲၤဆိကမိၣ်လၢတပံအသွံၣ်မ့ၢ်ဝံၤမး, ပိာ်ဘံၣ်က့အသွံၣ်မ့ၢ်ဝံၤမးန့ၣ်ဒီး တၢ်ဝံၤခဲလၢာ် အါတက့ၢ်ပှၤလဲၤဆိကမိၣ်ယါန့ၣ်. နာ်က့မ့ၢ်ပှၤကညီဖိၣ်ဃဲကီၢ်ချၢပဒိၣ်ဒီး အဝဲမၤလိဝဲဒၣ်ဘၣ်ဃးလၢတၢ်ဂ့ၢ်ဒ်သ့ၣ်တဖၣ်အဃိန့ၣ်ဒီး အတဆၢတဲာ်တကျၢၤကျါလီၤ ခိၣ်ညီကဒၣ်ဒီး တဂ့ၤဂုာ်အခိၣ်ညီကဒၣ်ဘၣ်. တၢ်လၢယတဲအီၤသ့ၣ်တဖၣ်ဒီး ပှၤသးပှၢ်လၢနၢ်ပၢၢ်တၢ်စံၣ်စိၤတဲစိၤဒီးဝံဧိၤမီၢ်ဧိၤအတၢ်လီၤစၢၤဘၣ်ဃးဒီးကီၢ်မုၢ်တြီၤ, အဝဲဒၣ် ကီၢ်မုၢ်တြီၤလၢ ဃ့ၢ်ယူၤဘီယူၤ တၢ်အိၣ်သးဝဲဒီး ဘၣ်ဃးဒီးသွံၣ် ခံသွံၣ်န့ၣ်ဒီး အကနၢ်ပၢၢ်ဝဲဒၣ်ဖးရၣ်, ဒီးယတဲဖျါထီၣ်ဝဲတမ့ၢ်လၢယသူၣ်ဒိၣ်သးဒိၣ်ပှၤနီတဂၤဘၣ်. လၢတၢ်မ့ၢ်တၢ်တီအမဲာ်ညါန့ၣ်ဒီး ဖုဘီဒီးပအဲၣ်အီၤမျးကယၤပှဲၤပှဲၤလီၤ. ဖုနၢၤဒါပအဲၣ်အီၤမျးကယၤပှဲၤပှဲၤလီၤ. နာ်က့န့ၣ်ဒီး တၢ်စံၣ်စိၤတဲစိၤတဲဝဲဒၣ်လၢ ပှၤလၢအကဖျါထီၣ်က့ၤလၢခံကတၢၢ်န့ၣ်န့ၣ် မ့ၢ်ဒၣ်တပံအသွံၣ်အဃိန့ၣ် တဲဝဲပဘၣ်ယူးယီၣ်ပာ်ကဲန့ၣ်လီၤ. တပံအသွံၣ် တပံအသွံၣ်ယွၤလီၤဝဲဒၣ်ဆူပိာ်ဘံၣ်က့အသွံၣ်န့ၣ်ဒီး တၢ် 70 80 မျးကယၤ, ဒီးပထံၣ်ဘၣ် ပသုးခိၣ်ကျၢၢ် ဆံးလ့ၣ် တဆီၣ်ထွဲဒၣ်, ပဆီၣ်ထွဲဖုနၢၤဒါလီၤ KNDO ဒီး ပကဆီၣ်ထွဲလီၤ. တဟးထီၣ်ထးခိၣ်နီတထံၣ်ဘၣ်, ဟးထီၣ်တဘူၣ်ဘၣ်. ဒီးပဖု ဖုဘီ တဟးထီၣ်ဘၣ်. လၢတၢ်သဘျ့ဝဲန့ၣ်ဒီး တထုးထီၣ်လံာ်ထုးထီၣ်လဲၤဆီၣ်ထွဲဘၣ်. ပသုးက့ယဲၢ်သုးက့ခိၣ် ဟးထီၣ်ဘၣ်, ဟးထီၣ်တဘူၣ်ဘၣ်. နာ်က့ပနၢ်ပၢၢ် တၢ်အိၣ်ပာ်ဘၣ်ကလၢဝံဧိၤမီၢ်ဧိၤပူၤလံ, အအိၣ်ပာ်ကလၢဝံဧိၤမီၢ်ဧိၤပူၤ နာ်က့ဒီး မ်အဝဲသ့ၣ်တဖၣ်စ့ၢ်ကီး အကပာ်ကဲဝဲဒၣ်တပံအသွံၣ်ဝဲဒ်သိးလၢ အဆၢကတီၢ်မ့ၢ်ဘၣ်ဝဲန့ၣ်န့ၣ် အကဘၣ်ယူးယီၣ်ပာ်ကဲဝဲဒၣ်ဒီးပာ်လၤပာ်ကပီၤဝဲဒၣ်. ယၤဟီဒီး ယဲဟီဒီးယချ့ယသးလၢတပံအသွံၣ်တကပၤယၤန့ၣ်, အဝဲယလူၤလၢယတၢ်စံၣ်စိၤတဲစိၤန့ၣ် တဲဝဲလီၤယၤန့ၣ်တကပၤ, မ့ၢ်လဲၣ် တမ့ၢ်ပတၢ်အိၣ်တၢ်ယၢၤဘၣ်, ဒီးပတမ့ၢ်ပှၤကၠိဒိၣ်ကမီၤဒိၣ်ဘၣ်, ဒီး ကျၢၤထီၣ်လၢာ်ကျၢၤ ကျၢၤလီၤလ့န့ၣ်တမ့ၢ်ဘၣ်အဃိန့ၣ်ဒီး ဘၣ်တၢ်ပာ်ဃုာ်ဒွးဃုာ်ပှၤဂ့ၤဃုာ်ပှၤလၢတပံအသွံၣ်အကျါန့ၣ်လီၤ. ကဲ, မ့ၢ်ဒ်န့ၣ်န့ၣ်ဒီး ဆူညါတခါန့ၣ်န့ၣ် အဝဲဒၣ် ဖိသၣ်လူၤသီၣ်အဝဲန့ၣ်န့ၣ် ပမ့ၢ်တဲတ့ၢ်မးလၢ ပကတဲတ့ၢ်မးလၢ မခါလၢဖဲတခါလၢ တၢ်ပူတၢ်ပူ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  မၤတဘၣ် အဝဲဒၣ် ပှၤတဂၤအံၤဟီန့ၣ်ဒီးအဝဲ ပှၤတဂၤအံၤဟီန့ၣ်ဒီးကဲဝဲဒၣ်တပံၤ, အဝဲယကွ့ဃာ်တဂၤအံၤ တဂၤအံၤန့ၣ် အဝဲကဲဝဲတပံအသွံၣ်နီၢ်ကီၢ်ဒံးမးတဂၤအံၤ, အတမ့ၢ်အစၢၤကၠိသွံၣ်စၢၤကၠိဘၣ်. ဒီးပှၤကိးနီၢ်ဂၤဒဲးလၢအိၣ်ဖဲသ့ၣ်တဖၣ် ယူးယီၣ်ပာ်ကဲသု ခီဖျိလၢသုမၤပှၤကညီတၢ်မၤ, သုဒုးဒၣ်မ့ၢ်ဂ့ၤ တၢ်တမံၤလၢသုမၤမ့ၢ်ဂ့ၤဒီး ပှၤမ့ၢ်ထီၣ်န့ၢ်နာ်က့ စခါလီၤဘီလီၤမုၢ် န့ၢ်ဖိဖးဒိၣ်ကျိတရံးအသးဒီတရံးဒီတရံးနာ်က့န့ၣ် လၢယဂီၢ်န့ၣ် အ quality အက့ၢ်အကီတထီၣ်ဘး ထဲသိးသုဝဲသ့ၣ်တဖၣ်န့ၣ်ဒီး မ့ၢ်ယၤဖိၣ်ဃဲကီၢ်ချၢပဒိၣ် အဝဲန့ၣ်မ့ၢ်ဒၣ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်လၢသုမၤသ့ၣ်တဖၣ်အံၤ လၢယဂီၢ်န့ၣ်ဒီး အလုၢ်ဒိၣ်ပှ့ၤဒိၣ်န့ၢ်ဒံး မ့ၢ်လီၤငါမး ပတဲပယီၤကျိာ်လဲၤထီၣ်ဒီးပယီၤအါဂီၢ်ဂီၢ်ဒီးမၤန့ၢ်တၢ်အါဂီၢ်သ့ၣ်တဖၣ်န့ၣ်န့ၣ်လီၤ. အဝဲန့ၣ်မ့ၢ်တၢ်တခါယအဲၣ်ဒိးတဲအီၤန့ၣ်လီၤ. ဘၣ်ဆၣ်ဒီး ပပာ်လုၢ်ပာ်ပှ့ၤဝဲဒၣ်ပှၤကိးနီၢ်ဂၤဒဲးလၢပလီၢ်ပကျဲပသနၢၣ်ခဲ ပကတိၤတၢ်ဘၣ်ဃးဒီး quality တၢ်က့ၢ်ကီ တၢ်မ့ၢ်တၢ် ပှၤကညီတၢ်မ့ၢ်တၢ် ပတတဲလၢ နၤဒိးယၤဒိးယၤအါယၤဂီၤမၤမၤ ကန့ၣ်တမ့ၢ်ဘၣ် ပတဲလီၤန့ၣ်ဒီး ပအဲၣ်ဒိးလၢပှၤကညီကကွၢ်ထံတၢ်န့ၣ်လီၤ. အဃိန့ၣ်န့ၣ် ပအဲၣ်ဒိးတဲဝဲဒၣ်လၢ ပမ့ၢ်ဘၣ်ကွၢ်က့ၤ တပျၢ်သွံၣ်လၢအအိၣ်ထီၣ်ဝဲန့ၣ်န့ၣ် တပျၢ်သွံၣ်န့ၣ်မး ပအဲၣ်ဒိးလၢ ပဝဲပှၤကီၢ်သူလ့ၤဖိ ပအိၣ်လၢကစၢၢ်ခံကလိကျါ ပအိၣ်လၢထံဂုၤကီၢ်ဂၤသ့ၣ်တဖၣ် ပကဆီၣ်ထွဲက့ၤသကိးက့ၤတပျၢ်သွံၣ်ဝဲအံၤ ဒီးပကသူၣ်ထီၣ်က့ၤ ကီၢ်သူလ့ၤထံသဘျ့ကီၢ်သဘျ့ နီၢ်နီၢ် ပကဟ့ၣ်ဂံၢ်ဘါက့ၤတပျၢ်သွံၣ်သ့ၣ်တဖၣ်အံၤ တပျၢ်သွံၣ်တဖၣ်အံၤ ပှၤဆိကမိၣ်ဆံးအီၤလီၤ. ပှၤဆိကမိၣ်ဆံးအီၤ ဒီးအဝဲ ပှၤတဆိကမိၣ်လၢအဝဲသ့ၣ် အမၤတၢ်ဒ်လဲၣ်ဒ်လဲၣ်က့ဒီးပှၤတထံၣ်ဘၣ်. အဒိန့ၣ်ဒီးပတဲအဒိလီၤ သုးခိၣ်ဒးဘီ မ့ၢ်ထီၣ်တဘျီဘျီန့ၣ် ပှၤသ့ၣ်ညါလီၤ. ပှၤဒးဘီ ပှၤပျၢ်လီၤလံလီၤဘီလီၤမ့ၢ်ဝဲဒးဘီယၤ ကဲ အဲၣ်ဒိးအဲၣ်စ့ဝါ ကဲယွၤလံဝဲ တခါဂ့ၤတခါဂ့ၤ နာ်က့တပျၢ်သွံၣ်ဒီးအဝဲမၤတၢ် ဒီး ပှၤတထံၣ်ဘၣ် ပှၤကွၢ်တဖျါဘၣ်, ပှၤတထံၣ်ဘၣ်ကွၢ်တဖျါဘၣ်, ဒီးအဝဲ ဘၣ်မနုၤလဲၣ် ပယီၤဒၣ်လဲာ် တုၤဒၣ်လၢပယီၤအကစၢ်န့ၣ် တသ့ၣ်ညါဘၣ် ပမ့ၢ်တဲတၢ်ကတိၤလၢ မ့မ့ၢ်လၢသုးခိၣ်ဒးဘီမၤတၢ် သုးခိၣ်အဲၣ်စ့ဝါမၤ သုးခိၣ်စးဘျိ သုးခိၣ် ကီၢ်သူလ့ၤတဂၤတဂၤတဂၤဂ့ၤ ပှၤဒုးတၢ်န့ၣ်ဒီး ခီဖျိယတဲတ့ၢ်လံ ပယီၤကျိာ် ဒီးပယီၤဖိပာ်အဃိန့ၣ်ဒီး တၢ်မၤသ့ၣ်တဖၣ်န့ၣ် ပယီၤသ့ၣ်ညါခဲလၢာ်လီၤ. မ့ၢ်ပှၤသ့ၣ်တဖၣ်တပျၢ်သွံၣ်ဒ်မၤတၢ် ပှၤကညီဒီးတသ့ၣ်ညါဘၣ် ပယီၤဒီးတသ့ၣ်ညါဘၣ်. အဝဲမ့ၢ်ဒၣ်ပှၤကညီအတၢ်မၤနီၢ်နီၢ်န့ၣ်လီၤ. အဝဲန့ၣ်န့ၣ် ကဲ ပှၤကညီဖိ ပှၤကီၢ်သူလ့ၤဖိ ကိးနီၢ်ဂၤဒဲးလၢအိၣ်လၢလီၢ်ယံၤလီၢ်ဘူး ဘၣ်ဃးလၢဖိသၣ်လူၤသီ အဝဲသ့ၣ်တဖၣ်လၢကိးလီၤဖိသၣ်လူၤသီလီၤ. ဘၣ်မနုၤလဲၣ် ဆီဖါလူၤသီအသွံၣ်အဃိန့ၣ်ဒီး အဝဲဒၣ် တုၤလၢပမ့ၢ်တဲလူၤသီလီၤန့ၣ်ဒီး ဘၣ်ဃးဝဲဒၣ်ဒီး တၢ်ပၢတၢ်ပြးဒီး ထံကီၢ်သုးန့ၣ်လီၤ. မ့ၢ်ဒၣ်ဖိသၣ်ပှၤသးစၢ်သ့ၣ်တဖၣ်လီၤ. အဝဲဒၣ် အဃိန့ၣ်ဒီး အဝဲမ့ၢ်ဒၣ်ယတဲပျးန့ၢ်သုတၢ်စံၣ်စိၤတဲစိၤဒီးတၢ်လၢအကဲထီၣ်သး တၢ်လၢအကဲထီၣ်သးဒီး အဝဲ ပတဲပျးန့ၢ်က့ၤသု ပဘျီဘျီတခီန့ၣ် ပကွၢ်တၢ်လၢအဒိၣ် ဒီးတၢ်လၢအအါန့ၣ်လီၤ. နာ်က့ဒီးပတကွၢ်တၢ်မ့ၢ်တီလီၤ တၢ်မ့ၢ်တၢ်နီၢ်နီၢ်ဘၣ်အဃိန့ၣ်ဒီး မ့ၢ်တၢ်လၢယအဲၣ်ဒိး ဒီးပာ်ဖျါထီၣ်က့ၤ ဒီးတဲဖျါက့ၤန့ၣ်လီၤ. ကဲ တၢ်လၢ သုမ့ၢ်အဲၣ်ဒိး တၢ်သဘျ့နီၢ်နီၢ်ကီၢ်ကီၢ်န့ၣ်ဒီး ကျဲအိၣ်ဒၣ်တဘိလၢပကဘၣ်ဆီၣ်ထွဲဒၣ် ကီၢ်သူလ့ၤထံသဘျ့ကီၢ်သဘျ့ လၢမုၢ်မဆါန့ၣ်လၢတၢ်ဘိးဘၣ်ရၤလီၤလၢ JOK န့ၣ်လီၤ. သုမ့ၢ်အဲၣ်ဒိး အိၣ်ဃုာ်အီဃုာ်ဒီးပယီၤ ဒီးအဲၣ်ဒိးကဲထီၣ်ပယီၤန့ၣ်ဒီး မ်ပကလဲၤသကိးလၢ ဆီၣ်ထွဲသကိး KNU န့ၣ်တက့ၢ်. ပှၤလၢခဲအံၤန့ၣ် အကဲထီၣ်ဝဲဒၣ်တၢ်ဂ့ၢ်ကီန့ၣ်ဒီးမ့ၢ်ဒၣ်ပ KNU န့ၣ်လီၤ. လၢတၢ်ကလဲၤဆူထံသဘျ့ကီၢ်သဘျ့ ဒီးခီဖျိလၢ တပျၢ်သွံၣ် တၢ်လၢတၢ်ခါန့ၣ် အဝဲလဲၤခံကထၢ ပမ့ၢ်ကွၢ်လၢထံကီၢ်ပတီၢ်လၢ တၢ်ပၢတၢ်ပြးဖးဒိၣ်ပတီၢ်န့ၣ် ထံသဘျ့ကီၢ်သဘျ့န့ၣ် တပျၢ်သွံၣ် ပမ့ၢ်တဲန့ၣ် ပတတဲလၢလၢဖုဘီဖုနၢၤဒါလၢၤဘၣ်ခါန့ၣ် ပတဲလၢအပတီၢ်လီၤပတီၢ်ဒီး မ့မ့ၢ်တၢ်လဲၤဆူ federal ဟီန့ၣ်ဒီး ဖျါဝဲဒၣ်လၢကဲဝဲဒၣ် အဝဲဒၣ်ပိာ်ဘ့ၣ်ကၠံအသွံၣ် ပမ့ၢ်တဲန့ၣ် အလဲၤယါန့ၣ် ခဲအံၤန့ၣ် အါတက့ၢ်ပှၤလၢအလီၢ်ကီဝဲဒၣ်တပျၢ်သွံၣ်န့ၣ်သီၣ်တဘူး တဲတၢ်တဘူးလၢၤဘၣ်. ဒီးအိၣ်ဝဲဒၣ်လၢ ပမ့ၢ်တဲအိၣ်လၢ KNU တၢ်တီခိၣ်ရိၣ်မဲ မ့ၢ်တဲ KNU တၢ်တီခိၣ်ရိၣ်မဲန့ၣ် ကမ့ၢ်ဝဲဒၣ် ပိာ်ဘ့ၣ်ကၠံအသွံၣ်န့ၣ် ခီပညီန့ၣ် ပမ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤ လၢ GOK လၢထံသဘျ့ကီၢ်သဘျ့လၢပှၤကိးနီၢ်ဂၤဒဲး ကဘၣ်မၤဘၣ်ဒီးမၤကျၢၤဒီး မ့ၢ်ပှၤကညီအတၢ်လီၤန့ၣ်ဒီး အဝဲန့ၣ် ပတဲတ့ၢ်ဘၣ်လၢတပျၢ်သွံၣ်ယါန့ၣ် အဃိန့ၣ်ဒီး အဲၣ်ဒိးလၢပဝဲပှၤကညီဖိခဲလၢာ်ခဲဆ့ ကျဲအိၣ်တ့ၢ် လၢညါန့ၣ်ဒီး နကဃုထၢကျဲ ကျဲအဂၤတအိၣ်ဘၣ်. ပှၤကိးနီၢ်ဂၤဒဲး ဆိကမိၣ်ဝဲဒၣ်လၢ ပ KNU န့ၣ်ဒီး ကဒုးန့ၢ်ပှၤထံဒုးန့ၢ်ပှၤကီၢ်န့ၣ်လီၤ. ဒီးတၢ်ကတိၤလၢအဝဲဟးတဲဘံၣ်တဲဘၢန့ၣ် KNU န့ၣ်ဒီး မ့တမ့ၢ်လၢ KNU အဃိဒီး ပှၤကလီၤမၢ်လၢာ်ကၠီလံ. ဒီးပဖိသၣ်န့ၣ်ပနာ်လီၤ. ပဆိကမိၣ်လၢ ပခိၣ်ပနၢ်အိၣ်အဃိန့ၣ်ဒီး ပလီၤမၢ်တန့ၢ်ဘၣ်. တၢ်နီၢ်နီၢ်န့ၣ် ပခိၣ်ပနၢ်မၤတၢ်မနုၤလဲၣ်. ပတသ့ၣ်ညါဘၣ်ဟီ လၢပဃိအဃိန့ၣ် ခိၣ်နၢ်သ့ၣ်တဖၣ်န့ၣ် ဟဲဖဲဒိၣ်ဒီး ပတဲ ပတတဲဘၣ်. လၢပဃိန့ၣ်ဒီး လၢပကဲထံဖိကီၢ်ဖိအဃိန့ၣ် ခိၣ်ပနၢ်သ့ၣ်တဖၣ် လဲၤဘၣ်က့ၤဘၣ် free ဒိးဘၣ်ကါ ပတတဲဘၣ်. တၢ်မၤမနုၤ ပှၤတတဲပၠးန့ၢ်ပှၤန့ၣ် ပှၤတသိးပှၤဘၣ် ပှၤတအိးထီၣ်ပမဲာ်ဘၣ်. ပှၤအိးထီၣ်န့ၣ်လီၤလၢပမဲာ်လၢ ခီဖျိလၢပအိၣ်ဒီးပခိၣ်ပနၢ် ဟုဘံၣ်ကယာ် ပတြီဆၢတၢ်အဃိန့ၣ်ဒီး ပပူၤဖျဲးဘၣ်. တၢ်နီၢ်နီၢ်ပှၤတြီဆၢတၢ်ဟဲထီၣ်လၢပဒၢးပူၤလၢ တနံၣ်ဟုသးပှဲၤဘူးလဲၣ်. ဖိမုၣ်အဂၤတဆံန့ၣ်ဘၣ်ဟ့ၣ်လီၤပှဲၤလဲၣ်. တၢ်ခါန့ၣ် ပှၤတတဲပှၤ ပှၤတသိးပှၤဘၣ်. ဘၣ်မနုၤလဲၣ်. တၢ်သ့ၣ်တဖၣ်န့ၣ်ဒီး ကဲဝဲဒၣ်တၢ်မၤဒၢတဒၢဒၣ်ပပှၤကညီမဲာ်, ဒီးခိၣ်နၢ်လၢအဂဲၤဒီးထံရူၢ်ကီၢ်သဲးသ့ၣ်တဖၣ်န့ၣ်ဒီး အါတက့ၢ်လၢဟဲထီၣ်ဒီးလၢကီၢ်ပယီၤဖျိ ကီၢ်ပယီၤကၠိ, အဃိန့ၣ်ဒီး တၢ်ခဲလၢာ်လၢအမၤဝဲဒၣ်န့ၣ်ဒီး အဝဲလဲၤကတြဲၤကတြဲၤကတြဲၤဝဲဒၣ် ဒ်သိးဝဲဒၣ်ဒီးကီၢ်ပယီၤတၢ်ပၢတၢ်ပြးန့ၣ်လီၤ. အဃိဒီး ပပှၤကညီဖိအါဒံအါဂၤ သုးမုၢ်သုးဘီအဂၤ တုၤလၢပတဲအီၤထံသဘျ့ကီၢ်သဘျ့ဒၣ်လဲာ်န့ၣ် ကွၢ်ပှၤတမုာ်ဘၣ်. ဆိကမိၣ်ဝဲလၢပထီဒါက့ၤ အခိၣ်အနၢ် ဆိကမိၣ်လၢပထီဒါက့ၤအခိၣ်နၢ်, တၢ်မ့ၢ်တၢ်တီ တၢ်မ့ၢ်တၢ်တီန့ၣ်ဒီး ကွၢ်ဝဲတဘၣ်လၢၤဘၣ်. အတိဝဲတဘၣ်လၢၤဘၣ်. အသ့ၣ်ညါဝဲဒၣ်ဖဲ အအိၣ်ဒီးအလီၢ်လၤ ဒီးကရၢအဒိၣ်, တၢ်မ့ၢ်တၢ်တီဒီးပတကွၢ်ကရၢဒိၣ် ပတဲမုၢ်ကၢၢ်လံ ပှၤလဲၤထီၣ်ခးတၢ်မုၢ်ကၢၢ်န့ၣ်ဒီး 60%ကဲဒၣ်ဒီးပယီၤပာ်ဃုာ် 40%ပှၤကညီ, ဒီးမၤန့ၢ်ဝဲဒၣ်စုကဝဲၤတၢ်အါအါမုၢ်ဂီၢ်, တၢ်သ့ၣ်တဖၣ်န့ၣ်ဒီး နမ့ၢ်ဟဲက့ၤထိၣ်သတြီၤဒီးပှၤလွံၢ်ဂၤယဲၢ်ဂၤလၢအလဲၤမၤန့ၢ်ကျိလွံၢ်ခိၣ်ယဲၢ်ခိၣ်အဒိန့ၣ် ပှၤကညီတၢ်မၤနီၢ်နီၢ်န့ၣ်န့ၣ် အဝဲဒီးအကဲသးမုၢ်မဆါတနံၤညါလၢယအဲၣ်ဒိးဒီးသုကထံၣ်တၢ်ဂီၤဝဲအံၤ, ယပျးန့ၢ်သုတၢ်ဂီၤခံဘ့ၣ်လၢဟးထီၣ်ကတီၢ်ဒီးနၣ်ရံၣ်ဝဲနီၤ ဒ်သိးသုကကွၢ်ဒီးသမံသမိးက့ၤ ပှၤကညီထံရူၢ်ကီၢ်သဲး ပဘၣ်မၤလိလၢတၢ်ကူၣ်ဘၣ်ကူၣ်သ့လၢကၠီၣ်နီၢ်ကိၣ်, ပှၤကညီထံရူၢ်ကီၢ်သဲး ပဘၣ်မၤလိဘၣ်ဃးဒီးတၢ်စံၣ်စိၤတဲစိၤလၢဟဲလီၤဒီးလၢပဝံပမီၢ်, ဒီးလၢပှၤကညီ ပှၤတဂၤတဂၤ ပှၤတကလုာ်တကလုာ် ပှၤဒူသဝီတသဝီ ပှၤတသွံၣ်ဒီးတသွံၣ်တၢ်လီၤစၢၤ ပကဘၣ်မၤလိကွၢ်သမံသမိး ကွၢ်ထံကွၢ်ဆးန့ၣ်န့ၣ် အမ့ၢ်ဝဲဒၣ်ဖိၣ်ဃဲကီၢ်ချၢပဒိၣ်အဲၣ်ဒိးတဲဒၣ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ယအဲၣ်ဒိးလၢခိၣ်နၢ်ကိးနီၢ်ဂၤဒဲး မ်ပသုတပျံၤတၢ်တဂ့ၤ, တပံၤအသွံၣ်မ့ၢ်ဂ့ၤ, ပိာ်ဘံၣ်က့အသွံၣ်မ့ၢ်ဂ့ၤ, နာ်က့လၢတၢ်စံၣ်စိၤတဲစိၤအီၤဒီး ပိာ်ဘံၣ်က့အသွံၣ်မ့ၢ်ကတၢၢ်အီၤလီၤဒီး အခီပညီန့ၣ်ဒီး ခဲအံၤအါတက့ၢ်လၢပှၤကိးနီၢ်ဂၤဒဲးဒီး ပအိၣ်ခိးဝဲဒၣ်ဖုဘီ ပမ့ၢ်တဲန့ၣ်န့ၣ် ဖုဘီဒီးယတဲတ့ၢ်အဂ့ၢ်တဘျုးဘျီလံဒီး ပတတဲလၢၤဘၣ်. ပဟ့ၣ်လၤဟ့ၣ်ကပီၤအမျးကယၤပှဲၤပှဲၤလီၤ အမ့ၢ်ပှၤကညီ, ဒီးတၢ်ပိာ်ဘံၣ်က့န့ၣ်ကဲပှၤကညီစ့ၢ်စ့ၢ်လီၤ. အဂဲၤပယီၤဖးကၠါယံာ်လီၤပှၤန့ၣ်, နာ်က့ဒီးအဝဲမ့ၢ်ဘၣ်ဝံၣ်ပှၤကညီနၤန့ၣ်ဝံၣ်ဝဲလီၤ. ကွၢ်လီၤလၢအတၢ်ကွဲးကသၣ်တပၤပၤလီၤ. အဃိန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဘါက့ၤတပံၤအသွံၣ်လၢအယွၤလီၤဖဲန့ၣ်သ့ၣ်တဖၣ် သုကသ့ၣ်ညါတၢ်စံၣ်စိၤတဲစိၤလီၤတံၢ်လီၤဆဲး, ဒီးတပံၤအသွံၣ်လၢအိၣ်တ့ၢ်ဒံးသ့ၣ်တဖၣ် ပကအိၣ်ဒီးတၢ်ဂံၢ်တၢ်ဘါ ပကအိၣ်ဒီးတၢ်သူၣ်ဒူသးဒူ ပကမၤဖျါထီၣ်သကိးက့ၤ တၢ်မ့ၢ်တၢ်တီနီၢ်နီၢ်, မ်ပသုတပျံၤလၢကရၢဝဲန့ၣ် ပသုတပျံၤလၢကရၢအဝဲအံၤ ပသုတပျံၤကၠီၤသူကၠီၤဝါတဂ့ၤ, မ်ပကမ့ၢ်ဒၣ်လိၤလိၤ ပှၤကညီ ဒီးပမၤပှၤကညီအတၢ်မၤ လၢအတအိၣ်ဒီးတၢ်ဒူၣ်တၢ်ဆၢဘၣ် ဒီးပကဆီၣ်ထွဲသကိး တပံၤအသွံၣ်လၢကလဲၤဝဲဒၣ်ဆူ ထံသဘျ့ကီၢ်သဘျ့လၢကပာ်ဖျါသးလၢဟီၣ်ခိၣ်ဒီဖျၢၣ်အမဲာ်ညါ, ဒီးပှၤကပာ်ပနီၣ်အီၤအဂီၢ်န့ၣ် ယအဲၣ်ဒိးလၢတပံၤအသွံၣ်ကိးနီၢ်ဂၤဒဲး အဝဲန့ၣ်ကသ့ၣ်နီၣ်ထီၣ်က့ၤတၢ်ဂ့ၢ်ဝဲန့ၣ် နယွၤလီၤလၢဖဲလဲၣ်ဂ့ၤ နယွၤထီၣ်လၢဖဲလဲၣ်ဂ့ၤ နကသ့ၣ်ညါက့ၤတၢ်ဂ့ၢ်အဝဲအဂီၢ်န့ၣ်ဒီး အမ့ၢ်ဒၣ်ဖိၣ်ဃဲကီၢ်ချၢပဒိၣ် အိၣ်လၢကီၢ်ချၢဒီးဆါက့ၤကီၢ်ဆၢန့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် လၢဟဲနုာ်လီၤကွၢ်ဝဲဒၣ်ကီၢ်သူလ့ၤ direction လၢခါဆူညါကကဲထီၣ်ဝဲဒၣ် The Republic of ကီၢ်သူလ့ၤ Broadcast Station ဝဲအံၤန့ၣ်တက့ၢ်. ပှၤကွၢ်တၢ်ဖိကိးနီၢ်ဂၤဒဲး မ်ဘၣ်မုာ်တက့ၢ်လၢခံကတၢၢ်, ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယၤဖိၣ်ဃဲကီၢ်ချၢတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.